ပၢ် ဒီပုၢ်ဒီဝဲၢ် ကဲကကွၢ်တၢ်သွၣ်ခိၣ်တဘ့ၣ် တၢ်သွၣ်ခိၣ်လၢကီၢ်အမဲရကၤန့ၣ် အဝဲအါလၢအဒိၣ်တၢ်လီၤအဲၣ်လီၤကွံထီၣ်နီၤ, နာ်က့ ပကွၢ်လၢလီၤအဲၣ်ဒီး ပအဲၣ်ဒိးဟဲက့ၤအီၤဒ်တမ့ၢ်အီၤမး ခီမးဒ်သိးတပူၤဘၣ်န့ၣ် ပသ့ၣ်ညါလံ, တလဲလဲလီၤပှၤန့ၣ် ပှၤဒိၣ်ဂ့ၤ ပှၤထါဂ့ၤ အဝဲဒ်သိး လၢ အဝဲဒ်သိးလံာ်စီဆှံပာ်ဖျါဝဲန့ၣ် တၢ်အဝဲ ပသးသမူမ့ၢ်တၢ်လုၢ်ဟံၣ်ဟီ ယသ့ၣ်ညါတၢ်ယဖးလံာ်စီဆှံတဘျဲးဘျီးယိာ် ယတိၢ်နီၣ်တၢ်န့ၢ်ဝဲ ယခိၣ်နူာ်တမၤတၢ်အါဘၣ်အဃိန့ၣ်, အဃိသတးန့ၣ် နာ်က့ဒ်လဲၣ်ဒ်လဲၣ်ဂ့ၤ ပှၤလၢဒိၣ်ကျိၣ်ဒိၣ်စ့ဂ့ၤ ပှၤလၢပှၤသံယာ်ဂီၤဂ့ၤ ပှၤလၢ အိၣ်ဆိကမိၣ်ဆိကမး အိၣ်ဒီးဒံးမုၢ် depression ဂ့ၤ တၢ်ဒ်ဂ့ၤ အိၣ်သူၣ်ခုသးညီဂ့ၤ ဖဲခဲလၢာ်ခဲဆ့ဃဲဒီး ဖးပ့လ့လီၤခဲလၢာ်တၢ်လီၢ်ကျဲ အဝဲပူၤနီၢ်ဂၤဘၣ် ယတဲဘူၣ်အဃိန့ၣ် ပအိၣ်မူန့ၣ် ယဲယလိၣ်ဘၣ်အဒိၣ်ကတၢၢ်န့ၣ် တၢ်အဲၣ်တၢ်ကွံမး, ပကဘၣ်အဲၣ်ဘၣ်ကွံလိာ်သးဒီး ပကဘၣ်ဟ့ၣ်ဂံၢ်ဟ့ၣ်ဘါလိာ်သးလၢတၢ်ဒိၣ်ထီၣ်လဲၤထီၣ်ကျဲတကပၤ, လၢသးကအိၣ်ဒီးတၢ်သူၣ်ခုသးခု သးကအိၣ်ဒီးတၢ်ဒိၣ်ထီၣ်လဲၤထီၣ်အဂီၢ်န့ၣ် အဝဲယဲယလိၣ်ဘၣ်တၢ်ဒိၣ်ကတၢၢ်တၢ်ဝဲန့ၣ်ဘၣ်. မ့မ့ၢ်တဂၤဂၤလၢဆီၣ်သနံးလိာ်သးန့ၣ် ခီမး တၢ်လၢပကဆီၣ်သနံးပှၤကညီန့ၣ် တၢ်ပကလဲၤစံၣ်ကျဲဖျဲၣ်မုၢ်တနံၤန့ၣ် အဃိန့ၣ် မ့ၢ်ယၤန့ၣ် ယတဲဘူၣ်လီၤအဝဲန့ၣ် မ့ၢ်ယလီၢ်ယကျဲလီၤလီၤတံၢ်လံ တၢ်မ့ၢ်တၢ်တၢ်လိၣ်ဒ်တမ့ၢ်အီၤမး, ဖဲလဲၣ်လိၣ်သ့ၣ်ညါဘၣ်, လၢပတၢ်အိၣ်သးန့ၣ် ဒ်လီၢ်ခဲလၢာ်လၢကိးဂၤဒဲးလီၤ. မုၢ်တနံၤန့ၣ် ပကဲထီၣ်တၢ်အုၣ်တလိၣ်ကိးဂၤဒဲးလီၤ. ခဲကဲပဟးလိာ်ကွဲဒီး ပသရၣ်မုၣ်လံာ်စီဆှံကၠိတဂၤ အဝဲဖျိထီၣ်လံာ်စီဆှံကၠိအဃိန့ၣ် အဝဲဟးယံၤပှၤလၢတၢ်လီၢ်တၢ်ကျဲကျါ မ့ၢ်ဘၣ်ပှၤမုၢ်ယံၤမး, ဝဲပတဟဲတုၤနီၢ်ခဲနီၢ်ခီဘၣ်တၢ်လီၢ်ခါ ဘၣ်သ့ၣ်သ့ၣ်လၢအဝဲဟဲကွၢ်မူဟဲကွၢ်တကိးဘျီဒီး အကအိၣ်ဒီးတၢ်သူၣ်ပှၢ်သးယၤအဃိန့ၣ် ပဘၣ်ဟးပိာ်အခံမး ဒ်သိးဟဲကွၢ်သူၣ်ဘၣ်ဒိသးကဘၣ်ဒိဘၣ်ဃိအဃိန့ၣ်, ပမ့ၢ်တ control ဘၣ်န့ၣ် အိၣ်ပဘၣ်ယိၣ်ယံၤမးခီမး. ခီဒဲး, တဲဒ်ဒ်, ဘၣ်ခဲလီၤ. Sorry, မ့ၢ် sorry, ဘၣ်တဲယဲၢ် sorry, တဲယဲၢ်, sorry, မ့ၢ်ပာ်လုၢ်ပာ်ပှ့ၤတၢ်ကတိၤ sorry.